သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ February ထီၣ် 22 သီ 2022, ဒီးပကမၤလိသကိးလံာ်စံၣ်ညီၣ်ကွီၢ် အဆၢဒိၣ် 8 အဆၢဖိ 1 ပၢၢ်လၢ 35 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ လၢမုၢ်နၤဒီးလၢမုၢ်ဆါ, မံဒီးနတမံခ့ဘၣ်. နကွၢ်လီၤပှၤတဘိယူၢ်ဃီ, နအိၣ်ဒီးပှၤဒီးတၢ်ဘျုးလီၤ. ဒီးအကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး ပဝဲတဂၤဘၣ်တဂၤ မ့ၢ်ဃုာ်ဒီးဟံၣ်ဖိဃီဖိ ဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိ မ့ၢ်ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤ, ခွဲးသူၣ်ခွဲးပျီပသး, မၤကပီၤထီၣ်ပသး, ဒီးနကလုၢ်နကထါ ကကဲထီၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ လၢပဝဲကိးဒံကိးနီၢ်ဂၤဒဲးအဂီၢ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. စံၣ်ညီၣ်ကွီၢ် အဆၢဒိၣ် 8 အဆၢဖိ 1 ပၢၢ်လၢ 35 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, တၢ်ဘှံးဘၣ်ဆၣ်လူၤသပှၢ်, 40 မၤနၢၤမံဒံယၤ, အခီပညီစီၤကံဒိၣ် ဒီးအပှၤသ့ၣ်တဖၣ်န့ၣ်န့ၣ် တၢ်ဘှံးအသး, ဒီးမၤဆၣ်ဝဲန့ၣ် လူၤဝဲဒၣ် အဒုၣ်အဒါသ့ၣ်တဖၣ်သပှၢ်ပှၢ်လီၤ. ဒီးကစၢ်ယွၤဟ့ၣ်ဝဲသ့ၣ်တဖၣ်တၢ်မၤနၢၤ, ဒီးလၢအနံၣ် 40 တီၢ်ပူၤ, လၢစီၤကံဒိၣ်အစိၤအဆၢကတီၢ်န့ၣ်ဒီး အဝဲသ့ၣ်တဖၣ်န့ၣ် အိၣ်ဘှံးအိၣ်သါဘၣ်ဝဲဒၣ် လၢပှၤမံဒံယၤဖိသ့ၣ်တဖၣ်အတၢ်မၤအၢမၤနးအပူၤအံၤန့ၣ်လီၤ. ဒီးတၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 28 လီၤ. အဆၢဖိ 28 န့ၣ်စံးဝဲဒၣ်, ဒီးမံဒံယၤဃၣ်ဝဲလၢအံၣ်စရ့လးဖိအမဲာ်ညါ, ဒီးတမိၣ်ထီၣ်လၢၤဘၣ်အခိၣ်ဘၣ်, ဒီးထံဧိၤကီၢ်ဧိၤန့ၣ် အိၣ်ဘှံးဝဲအနံၣ် 40 လၢစီၤကံဒိၣ်အမုၢ်နံၤတဖၣ်အပူၤလီၤ. အခီပညီန့ၣ်န့ၣ် ပှၤအံၣ်စရ့လးဖိမၤနၢၤပှၤမံဒံယၤဖိ ဒီးပှၤမံဒံယၤဖိသ့ၣ်တဖၣ်န့ၣ် မိၣ်ထီၣ်အခိၣ်တန့ၢ်လၢၤဘၣ်, ဒီးလၢအနံၣ် 40 တီၢ်ပူၤန့ၣ် အိၣ်ဘှံးဘၣ်ဝဲဒၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ပတၢ်အိၣ်မူအပူၤ ပလဲၤတၢ်ဒီးတၢ်ဘှံးပသးလီၤ. ဘၣ်ဆၣ်က့န့ၣ်ဒီး အခီပညီန့ၣ်န့ၣ် တၢ်ဘှံးပသးဘၣ်ဆၣ်ဒီး ပဘၣ်လူၤတၢ်သပှၢ်ပှၢ်အံၤန့ၣ်လီၤ. အဝဲအါတက့ၢ်မ့ၢ်လံာ်စီဆှံအဆၢ လၢအါတက့ၢ်ပှၤစူၢ်က့ၤလီၤတၢ်ဘှံးအသးဘၣ်ဆၣ်ဒီးလူၤဝဲလီၤ. ဖဲအဆၢဖိ 4 လီၤ. တၢ်ကတိၤလၢညါန့ၣ် တၢ်လၢယအဲၣ်ဒိးစံးအီၤန့ၣ် ပှၤလိာ်ကွဲတၢ်ဖိအိၣ်တဂၤ အဝဲဃ့ၢ်ဝဲဒၣ်ပြၢတၢ်, အဝဲဖျဲးလီၤ. အခီၣ်ခါအီၤဒီးဂ့ၤ, ချ့အီၤဒီးချ့, အ start line စ့ၢ်ကီးန့ၣ်ဂ့ၤ, ဒီးအသရၣ်စ့ၢ်ကီးန့ၣ် ကၠီၣ်န့ၢ်အီၤဂ့ၤဂ့ၤဘၣ်ဘၣ်, ဘၣ်ဆၣ်လိာ်ကွဲတနၢၤ, တမၤန့ၢ်ခိၣ်ဖးနီတဘျီလၢလၢခံန့ၣ်ဒီး အသရၣ်လဲၤကွၢ်အီၤဒီးတဲအီၤ, အခဲအံၤ နနုာ်လီၤလၢဖီတၢၢ်လၢပှၤလီၢ်ခံန့ၣ် နသ့ၣ်ညါဧါ. ဒီးအသရၣ်တဲလၢပှၤမီၢ်န့ၣ်န့ၣ် ပှၤနုာ်လီၤဖီတၢၢ်အဆိကတၢၢ်တဘျီဃီဒီး ပှၤသါတထူးသါတထီၣ်တဘျီ exhausted နီၤ, တၢ်ဘှံးပှၤသး နဲန့ၣ် နနုာ်လီၤလၢပှၤလီၢ်ခံဒီး အခဲအံၤ နသါဒၣ် ပုံမှန် လီၤ. တၢ်တဘှံးတတီၤနသးလၢခံန့ၣ် နမ့ၢ်လိာ်ကွဲန့ၣ်န့ၣ် ဃ့ၢ်လၢာ်သူၣ်လၢာ်သး, ဃ့ၢ်လၢာ်သူၣ် တုၤတၢ်ဘှံးနသး, တုၤနဘၣ်သူသါယတၢ်ကီတၢ်ခဲအိၣ်လၢနဂီၢ်, ဒီးအဝဲဒၣ်လၢခံန့ၣ်ဒီး အဝဲဒၣ်မၤက့ၤဝဲဒ်အသရၣ်တဲအသိး, တဘျီဂဲၤလိာ်ဝဲသပှၢ်ပှၢ် ဘှံးစ့ၢ်ကီးန့ၣ် ဂဲၤလိာ်ဝဲ, ဒီးလၢခံန့ၣ် အဝဲမ့ၢ်ပှၤတဂၤလၢအမၤန့ၢ်ခိၣ်ဖးထီဘိအံၤန့ၣ်လီၤ. အဃိသတးန့ၣ်ဒီး တၢ်ဘှံးပသး ဘၣ်ဆၣ်သနာ်က့န့ၣ်ဒီး ပဘၣ်လူၤတၢ် လၢတၢ်မၤနၢၤအဂီၢ်အံၤန့ၣ်လီၤ. မုၢ်မဆါတနံၤညါအံၤ ပအိၣ်ဒီးတၢ်ဆူးတၢ်ဆါ တၢ်ကီတၢ်ခဲ တၢ်တံာ်မုၢ်တံာ်တာ် လၢပခိၣ်ပဃၢၤဝးဝးသ့ၣ်တဖၣ်, လၢနံၣ်ဧိၤလါဧိၤသ့ၣ်တဖၣ်အပူၤ, တၢ်ကီတၢ်ခဲ တၢ်တံာ်မုၢ်တံာ်တာ်သ့ၣ်တဖၣ်အိၣ်ဝဲ, ဒီးပဘၣ်အိၣ်မူလၢတၢ်ပျံၤတၢ်ဖုး, ဒီးအဝဲ ဘၣ်ဆၣ်က့န့ၣ်ဒီး ပဘၣ်လူၤတၢ်လီၤ. ဆူမဲာ်ညါန့ၣ် အဝဲတၢ်မၤနၢၤန့ၣ် အိၣ်ဝဲဒၣ်လၢပဂီၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤန့ၣ်မ့ၢ်ဝဲဒၣ် အ့ဖြဲၣ်ဂ့ၢ်လိာ်စူၢ်နာ်က့, ကံဒိၣ်သးထီၣ်မၤစၢ်သ့, အဝဲမ့ၢ်ဖဲအဆၢဖိ 1 ပလၢ 3 လီၤ. ဒီးအဝဲန့ၣ် ပှၤစီၤကံဒိၣ်အီၤန့ၣ် အဝဲမၤနၢၤအဒုၣ်အဒါသ့ၣ်တဖၣ်လၢပှၤ 300, ဒီးလၢတၢ်န့ၣ်အဃိသတး အဝဲသ့ၣ်မၤနၢၤဝဲဝံၤဒီး အ့ဖြဲၣ်အီၤန့ၣ်န့ၣ် အဝဲသ့ၣ်အီၤန့ၣ်န့ၣ် လဲၤအခီၣ်ထီဒါအီၤ သုလဲၤဒုးတၢ်န့ၣ် သုတကိးပှၤ, သုပာ်တ့ၢ်ပှၤ, သုတအဲၣ်ဒိးတၢ်န့ၣ်ဧၢ, ပဝဲသ့ၣ်တဖၣ်န့ၣ် ပမ့ၢ်ဒၣ်ပှၤတဒူၣ်ဖိတထၢဖိဒီး ပကမၤသကိးဒီးသုဆိကမိၣ်လၢ အခီပညီန့ၣ်န့ၣ် ပသူ ပှၤသူအီၤပှၤတသ့ လၢန့ၣ်အီၤန့ၣ် ကစၢ်ယွၤန့ၣ် မၢအဝဲသ့ၣ်တဖၣ်န့ၣ် မၤစှၤလီၤအပှၤဂီၢ်မုၢ်, ဒီးအခီအခဲအံၤန့ၣ် April န့ၣ် လဲၤဂ့ၢ်လိာ်တၢ်, ဘၣ်ဆၣ်က့န့ၣ် စီၤကံဒိၣ်အီၤန့ၣ်န့ၣ် အဝဲ diplomatic အဝဲသ့ရ့ဒီးပှၤမး သ့သ့ဘၣ်ဘၣ် သ့စံးသ့ကတိၤဝဲ ဒ်ကတိၤဒိအဆၢဒိၣ် 15 အဆၢဖိ 1 စံးဆၢတၢ်မုာ်မုာ်န့ၣ် ဒုးဃၣ်ကွံာ်တၢ်သးထီၣ်လီၤ. လၢတၢ်န့ၣ်အဃိသတးန့ၣ်ဒီး အဝဲသ့ကတိၤဆၢက့ၤတၢ်ဒီးတၢ်မုာ်တၢ်ခုၣ်ဘၣ်က့ၤပှၤအံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် ဖဲအဆၢဖိ 1 ပတုၤလၢ 3 လီၤ. ဆၢဒိၣ် 8 အဆၢဖိ 1 ပတုၤလၢ 3 န့ၣ်စံးဝဲဒၣ်, ဒီးအ့ဖြ့ၣ်အပှၤကညီစံးဘၣ်အီၤ, တုၤနလဲၤဒုးတၢ်ဒီးပှၤမံၤဒယၣ်ဖိဒီး နတကိးပှၤဘၣ်ဒီး နမၤပှၤဒ်အံၤဘၣ်မနုၤလဲၣ်. အခီပညီန့ၣ်န့ၣ် နတအဲၣ်ဒိးရ့ဒီးပှၤ, နတအဲၣ်ဒိးမၤသကိးတၢ်ဒီးပှၤ, နဆိကမိၣ်လၢပဂံၢ်ပဘါတအိၣ်အဃိဧါ, နတကိးပှၤဘၣ်, နမၤပှၤဒ်အံၤဘၣ်မနုၤလဲၣ်. ဒီးဂ့ၢ်လိာ်ဘှီလိာ်သးဒီးဆူၣ်ဆူၣ်ကလဲာ်လီၤ. အခီပညီန့ၣ်န့ၣ် အဝဲ sharp dispute န့ၣ်လီၤ. ကညဲလီၤခုၣ်လီၤသးဒ်န့ၣ်စ့ၢ်နီၤ. ဒီးအဝဲဒၣ်စံးဘၣ်အီၤ, ယမၤသတြီၤတၢ်ဒီးသုမနုၤတမံၤလဲၣ်. အခီပညီ ယတပြၢတၢ်ဒီးယတၢ်အိၣ်မူ, ယတပြၢတၢ်ဒီးယတကွၢ်တၢ်လီၤသုမနုၤမးဘၣ်. စပံးသၣ်အိၣ်လၢတဲာ်လၢအ့ဖြ့ၣ်အထၢဖှိၣ်, စပံးသၣ်န့ၣ် အ့ဖြ့ၣ်အန့ၣ် အခီပညီ သုဝဲဆၢန့ၣ်န့ၣ် သုဘၣ်ဆိၣ်ဂ့ၤဆိၣ်ဝါအါယံာ်လီၤ. သုထၢဖှိၣ်က့ၤတၢ် အခီပညီ cleaning န့ၣ်လီၤ. တမ့ၢ်ကူးက့ၤတၢ်, သုထၢဖှိၣ်က့ၤတၢ်လၢစပံးသၣ်အိၣ်လီၤတဲာ် လၢအ့ဖြ့ၣ်အထၢဖှိၣ်စပံးသၣ်န့ၣ် ဂ့ၤန့ၢ်အဘံ ဂ့ၤစ့ၢ်အစပံးသၣ်ခဲလၢာ်လီၤ. ဂ့ၤန့ၢ်ဒံး အခီပညီန့ၣ် ပဝဲသ့ၣ်တဖၣ် ပကူးက့ၤတၢ်အကတီၢ်အံၤန့ၣ်လီၤ. အဃိသတးန့ၣ်ဒီး ယွၤဟ့ၣ်လီၤမံၤဒယၣ်အပဒိၣ်ဖးဒိၣ်ခံဂၤ စီၤဧိၤရ့ ဒီးစီၤစိၤစအ့ၣ်လၢသုစုပူၤလီၤ. အခီပညီန့ၣ် အခဲအံၤန့ၣ် တမ့ၢ်ပမၤနၢၤဘၣ်. ခဲအံၤစ့ၢ်ကီးန့ၣ် မ့ၢ်ဒၣ်သုမၤနၢၤလီၤ. အခီပညီန့ၣ် အဝဲကိးက့ၤဒီးမၢပှၤဟဲလီၤဒုးစၢၤဒီး အဝဲဒီးမၤနၢၤ, ယမၤသတြီၤတၢ်ဒီးသုမနုၤလဲၣ်. အခီပညီလၢညါန့ၣ် တဲဒၣ် ယမၤသတြီၤတၢ်ဒီးသုမနုၤ အဆၢဖိ 10, ဒီးခဲအံၤစ့ၢ်ကီးတဲ ယမၤသတြီၤတၢ်သု သ့မနုၤလဲၣ်. ဒီးတုၤအစံးတၢ်န့ၣ်ဒီးအတၢ်သးထီၣ်န့ၣ် စၢ်လီၤဝဲလီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူပူၤ ပဒီပုၢ်ဝဲၢ်သ့ၣ်တဖၣ် ပကျဲးစၢးတၢ် ပဂဲၤလိာ်တၢ်ထဲလဲၣ်ထဲလဲၣ် ပမၤ ပှၤလၢအထံၣ် တၢ်ကမၣ်လၢပလိၤ အဲၣ်ဒိးပာ်ဒ့ၣ်ပာ်ကမၣ်တၢ်လၢပလိၤန့ၣ်အိၣ်လီၤ. အဃိသတးဒီး ပဘၣ်အိၣ်ဒၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး very diplomatic န့ၣ်လီၤ. သ့ရ့ဒီးပှၤ သ့ပာ်ဒိၣ်ပာ်ကဲပှၤမး, ဒီးအဝဲတၢ်သူၣ်ထီၣ်သးထီၣ်သ့ၣ်တဖၣ်န့ၣ် ကလီၤစၢ်လီၤဝဲလီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် လူၤဒုၣ်လီၤဘှါဃ့န့ၢ်ကိၣ်, အခီပညီန့ၣ် အဝဲသ့ၣ်လူၤဒုၣ်ဒါန့ၣ် တကတၢၢ်ဒံးဘၣ်. အခီပညီမၤနၢၤတၢ်လံ ပှၤ 300, အခီစီၤကံဒိၣ်ဒီးအနးတဘ့ၣ် ယွၤအနးတဘ့ၣ်, အဝဲန့ၣ်န့ၣ် မၤနၢၤတၢ်လံ ဘၣ်ဆၣ်က့န့ၣ်ဒီး ဘၣ်လူၤဒံးဒုၣ်ဒါဒံး, လူၤဒုၣ်လီၤဘှါဃ့န့ၢ်ကိၣ်, စူၣ်နံၤစံးဟ့ၣ်လီၤတအိၣ်, စူၣ်အီၤန့ၣ်န့ၣ် စူကိသး, အဝဲပှၤလၢအိၣ်လၢစူကိသး မ့ၢ်ဒၣ်ဒူၣ်ဖိထၢဖိသ့ၣ်တဖၣ်လီၤ. ဒီးပှၤအိၣ်လၢပနံၤအ့လးသ့ၣ်တဖၣ်န့ၣ် တဲဒၣ်လၢ ပဟ့ၣ်သုကိၣ်အလီၢ်အိၣ်ဧါ, ဝဲဆၢန့ၣ်အိၣ်ဒၣ် အခီပညီန့ၣ်န့ၣ် သုမၤနၢၤတၢ်လံဧါ, အဃိသတးန့ၣ် တဟ့ၣ်အဝဲသ့ၣ်တဖၣ်န့ၣ် တၢ်အီၣ်တၢ်အီဘၣ်, လူၤဒုၣ်လီၤဘှါဃ့န့ၢ်ကိၣ်, စူၣ်နံၤစံးဟ့ၣ်လီၤတအိၣ်အံၤန့ၣ်လီၤ. အဆၢဖိ 4 ပတုၤလၢအဆၢဖိ 9 န့ၣ်လီၤ. အဆၢဖိ 4 ပတုၤလၢအဆၢဖိ 9 န့ၣ်စံးဝဲဒၣ်, စီၤကံဒိၣ်လဲၤခီအယၤဒ့ၣ်, ဒီးအဝဲဒၣ်ဒီးပှၤ 300 အိၣ်ဒီးတၢ်ဘူၣ်သးဘၣ်ဆၣ်ဒီးလူၤဝဲလီၤ. ဒီးစံးဘၣ်ပှၤစူကိသးအပှၤကညီ, အခီပညီန့ၣ်န့ၣ် အဝဲအံၤန့ၣ်န့ၣ် လၢပတဆူယၤဒ့ၣ်အမုၢ်ထီၣ်န့ၣ်လီၤ. ပှၤကညီဟ့ၣ်လီၤစးကိၣ်တဖျၢၣ်, ကိၣ်အဖျၢၣ်တဖၣ်လၢပှၤဂီၢ်မုၢ်လၢအပိာ်ယခံတက့ၢ်. အဂ့ၢ်ဒ်အံၤ, အသးလီၤဘှါဒီး ယလူၤစီၤစ့ဘၤ ဒီးစီၤစၤလမူနၤ မံၤဒယၣ်အစီၤပၤတဖၣ်လီၤ. အဝဲသ့ၣ်မၤနၢၤဝဲဒၣ် မံၤဒယၣ်အပဒိၣ်ခံဂၤလံ, အခဲအံၤလူၤကဒီးမံၤဒယၣ်အစီၤပၤတဖၣ်အံၤန့ၣ်လီၤ. စူကိသးအပဒိၣ်တဖၣ်န့ၣ်စံးဝဲဒၣ်, မ့ၢ်စီၤစ့ဘၤဒီးစီၤစၤလမူနၤအစုတဖၣ်အိၣ်လၢနစုပူၤလၢ ပကဟ့ၣ်ကိၣ်လၢနပှၤသုးမုၢ်ဧါ. အခီပညီန့ၣ် ဒုၣ်ဒါယဲန့ၣ်န့ၣ် မ့ၢ်နမၤသကိးတၢ်ဒီးအဝဲသ့ၣ်ဧါ. ဝဲဆၢန့ၣ်အီၤန့ၣ်ဒီး အခီပညီပဘၣ်ပျံၤဒုၣ်ဒါဒီး ပဘၣ်ဟ့ၣ်နီၤ, အခီပညီန့ၣ် နဲန့ၣ်နမၤနၢၤတၢ်အံၤဧါ. ဒီးစီၤကံဒိၣ်စံးဝဲဒၣ်, မၤသးဒ်န့ၣ်ဒီး တုၤယွၤဟ့ၣ်စီၤစ့ဘၤဒီးစီၤစၤလမူနၤလၢယစုပူၤဒီး ယကကွၢ်ကွံာ်သုညၣ် လၢပှၤလၢ်ကျါအတၢ်ဆူၣ် ဒီးတၢ်ဆူၣ်တၢ်မဲတဖၣ်န့ၣ်လီၤ. အဃိသတးန့ၣ် သုမ့ၢ်တအဲၣ်ဒိးမၤစၢၤယၤအတၢ်တိာ် အခီပညီ ယမ့ၢ်မၤန့ၢ် စီၤပၤခံဂၤန့ၣ် အဝဲယကဟဲက့ၤဒီး ယကကွၢ်သ့ၣ်ညါလၢတၢ်ဆူၣ် တၢ်မဲသ့ၣ်တဖၣ် အခီပညီန့ၣ် တၢ်ဆူၣ်ယဲန့ၣ် နမ့ၢ်ကွၢ်နညၣ်ဒ်ဒီး အဝဲန့ၣ်ဒီး နဆါန့ၣ်လီၤ. ဒီးလဲၤထီၣ်ဆူပနံးအ့လး ဒီးကတိၤတၢ်ဒီးပှၤဒ်န့ၣ်အသိးဒီး ပနံးအ့လးအပှၤကညီ စံးဆၢဒ်စူကိသးအပှၤကညီစံးဆၢတၢ်အသိးန့ၣ်လီၤ. ဒီးစံးဘၣ်စ့ၢ်ကီးပနံးအ့လးအပှၤကညီ, တုၤယဟဲက့ၤမုာ်မုာ်ဒီး ယကမၤလီၤပှီၢ်ကွံာ်တၢ်ထီတဖျၢၣ်အံၤလီၤ. အခီပညီန့ၣ် ယမ့ၢ်ဟဲက့ၤအဃိသတးန့ၣ်ဒီး အခီပညီန့ၣ် ယကမၤလီၤပှီၢ်ကွံာ် ပနံးအ့လးန့ၣ် မ့ၢ်ဝဲဒၣ်တၢ်လီၢ် လၢစီၤယၤကိာ်အဝဲကနိဒီးယွၤအကလုၢ်န့ၣ် နမ့ၢ်တဆိၣ်ဂ့ၤယၤဒီး ယတပျၢ်ဘၣ်နၤဘၣ်, ဒီးကစၢ်ယွၤဆိၣ်ဂ့ၤအီၤ. ခဲအံၤန့ၣ် ယမ့ၢ်ဟဲက့ၤအဃိသတးန့ၣ်ဒီး ယကမၤလီၤပှီၢ်ကွံာ်တၢ်ထီတဖျၢၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မၤလိခံလီၤ. အခီပညီတဘျီတခီၣ်ဒီး တၢ်မၤလိန့ၣ် ပကျဲးစၢး ပဂဲၤလိာ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပှၤတအိၣ်ပိၤစၢၤပှၤ အဝဲအံၤန့ၣ်န့ၣ် လၢ leadership န့ၣ် ပကိးလၢ isolation, isolation စံးယၤန့ၣ်န့ၣ် ဒီပုၢ်ဒီဝဲၢ်ကဘၣ်သူၣ်ဘၣ်သးပှၤ ကလဲၤသကိးတၢ်ဒီးပှၤ ကဖံးသကိးမၤသကိး ကဟ့ၣ်ဂံၢ်ဘါပှၤ အိၣ်ဒၣ်ပှၤကတိၤဟးဂီၤပသး နဘၣ်မၤတၢ်အံၤဘၣ်မနုၤလဲၣ်, နတၢ်အံၤကကဲထီၣ်မနုၤလဲၣ်, အဘျုးမနုၤအိၣ်လဲၣ်, တၢ်ဒ်န့ၣ်စ့ၢ်ကီးဒီး အဝဲဒီး ပဘၣ်သန့ၤပသးလၢကစၢ်ယွၤဒီးကစၢ်ယွၤ ဟ့ၣ်က့ၤပှၤတၢ်မၤနၢၤလၢ isolation process နီၤ, ဒ်သိးဒီး အခီပညီစီၤယိၤဟၣ်သးပှၢ် အဝဲအိၣ်ဒၣ်လၢကီၢ်ပၤမုၣ်လီၤ. အိၣ်ဒၣ်ကီၢ်ပၤမုၣ်ဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးအီၤ ဒီးကစၢ်ယွၤဆိၣ်ဂ့ၤအီၤအံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် သုးမုၢ်ကလီၤခံဂၤပၤ, အခီပညီန့ၣ် အဝဲသ့ၣ်ဘၣ်လူၤဝဲဒၣ်ပှၤသုးမုၢ်လၢအကလီၤ ဒီးစီၤပၤခံဂၤန့ၣ်လီၤ. ခံဂၤပၤ တၢ်မၤ ဘၣ်တၢ်မၤနၢၤအီၤကိးဂၤန့ၣ်လီၤ. အဝဲသ့ၣ်တဖၣ်န့ၣ် ဘၣ်တၢ်မၤနၢၤကွံာ်အီၤကိးဂၤဒဲး အဝဲအဆၢဖိ 10 ပတုၤ 12 လီၤ. ဒီးစီၤစ့ဘၤဒီးစီၤၡလမုနၤ အိၣ်လၢကၤကိၢ်, ဒီးအသုးမုၢ်အိၣ်ဒီးအီၤ ပှၤ 15000 ဃၣ်ဃၣ်ဒီးပှၤအိၣ်လီၤတဲာ်, ပှၤလၢအိၣ်လီၤတဲာ်လၢပှၤမုၢ်ထီၣ်အသုးမုၢ်ဖိခဲလၢာ်အကျါလီၤ. အဂ့ၢ်ဒ်အံၤ, ပှၤ 12000 လၢအဘီၣ်ထီၣ်နးန့ၣ် လီၤဃံၤဝဲလီၤ. ပှၤ 12000 တခီဒီး ပှၤ 10000 အဃိသတးန့ၣ်ဒီး အဝဲခဲလၢာ်ခဲဆ့န့ၣ်ဒီး ပှၤအိၣ်လၢ 125,000 န့ၣ်လီၤ. အဃိသတးန့ၣ်ဒီး ပမၤထါဒီးစံးဝဲ သုးမုၢ်ကလီၤခံဂၤပၤ, စီၤပၤခံဂၤ ဒီးသုးမုၢ်အကလီၤနီၤ. ဒီးစီၤကံဒိၣ်လဲၤထီၣ်လၢပှၤအိၣ်ဝဲဆိးဝဲလၢအဒဲပူၤတဖၣ် အကျဲလၢနိဘၤ, ဒီးယၤကဘၣ်အမုၢ်ထီၣ်တခီ, ဒီးကျီကွံာ်ပှၤသုးမုၢ်လီၤ. အဂ့ၢ်ဒ်အံၤ, ပှၤသုးမုၢ်န့ၣ် တပလီၢ်ဘၣ်အတၢ်ဘၣ်လီၤ. ဒီးစီၤစ့ဘ့း ဒီးစီၤၡလမုနၤဃ့ၢ်ဝဲ, ဒီးအဝဲဒၣ်လူၤအီၤ, ဒီးမၤန့ၢ်မံဒံယၤအစီၤပၤခံဂၤ, စီၤစ့ဘ့း ဒီးစီၤၡလမုနၤ, ဒီးမၤနၢၤပှၤသုးမုၢ်ခဲလၢာ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး ဒ်အဝဲသ့ၣ်ပာ်ဆူၣ်အသးဒီးမၤတၢ်အသိးန့ၣ် သုးမုၢ်ကအါထဲလဲၣ် စီၤပၤန့ၣ် မၤနၢၤဝဲဒၣ်အံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိလၢပဂီၢ်လီၤ. ခီပညီန့ၣ် isolation process ညါပူၤန့ၣ် ပှၤမ့ၢ်တအိၣ်ဒီးပှၤ, ပှၤမ့ၢ်တဟ့ၣ်ဂံၢ်ဟ့ၣ်, ပှၤမ့ၢ်တအဲၣ်ဒိးဟ့ၣ်ပှၤကိၣ်ဘၣ်ဆၣ်က့န့ၣ်ဒီး ပှၤမ့ၢ်တအဲၣ်ဒိးဟ့ၣ်မၤစၢၤပှၤဘၣ်ဆၣ်က့န့ၣ် ခီဖျိလၢကစၢ်ယွၤ အစိကမီၤလဲၤတၢ်ဒီးအဃိသတးဒီး စီၤကံဒိၣ်မၤနၢၤတၢ်အံၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်န့ၣ် ကံဒိၣ်မၤနၢၤတ့ၢ်လံတၢ် ကိးသးအ့လးစံၣ်ညီၣ်ဘၣ်. အဃိသတးန့ၣ်န့ၣ်ဒီး အဝဲအဆၢဖိ 13 ပတုၤလၢ 21 လီၤ. မ့ၢ်လၢအဝဲဒၣ်တဲဒံးဃာ် အခီပညီန့ၣ်န့ၣ် စူကိသးတခီဒီး ပနံးအ့လးန့ၣ်လီၤ. အဝဲယမ့ၢ်ဟဲက့ၤအဃိသတးန့ၣ်ဒီး ယကစံၣ်ညီၣ်သုလီၤန့ၣ်ဒီး အဝဲဒၣ် တၢ်မၤလိလွံၢ်မံၤတမံၤအံၤန့ၣ်န့ၣ် အဝဲဒၣ် ကံဒိၣ်မၤနၢၤတ့ၢ်လံတၢ်, အဝဲအဆၢဖိ 13 ပတုၤလၢ 21 လီၤ. ဒီးစီၤယိၤဟၣ်အဖိခွါစီၤကံဒိၣ် ဟဲက့ၤကဒါက့ၤလၢဒုးသုး လၢတၢ်ထီၣ်ထီဃ့ရၣ်အလိၤန့ၣ်လီၤ. ဒီးဖီၣ်န့ၢ်ဖိသၣ်ခွါတဂၤလၢစူကိသးအပှၤကညီအကျါ ဒီးသံကွၢ်အီၤ, ဒီးအဝဲဒၣ်ကွဲးလီၤအီၤလၢစူကိသးအပဒိၣ်တဖၣ် ဒီးအပှၤသူၣ်က့သးပှၢ်အမံၤ ဒီးပှၤ 77 ဂၤလီၤ. ဒီးဟဲက့ၤဆူစူကိသးအပှၤကညီဒီးစံးဝဲဒၣ်, ကွၢ်ကွၢ်, စီၤစ့ဘၤဒီးစီၤၡမူလၤ သုဒုၣ်ဒွဲၣ်ယၤလၢအဃိန့ၣ် သုစံး, စီၤစ့ဘၤဒီးစီၤၡမူလၤအစုတဖၣ်အိၣ်လၢနစုပူၤခဲကနံၣ်အံၤ, ဒ်သိးပကဟ့ၣ်ကိၣ်လၢနခ့နပှၤလၢတၢ်ဘှံးအသးစ့ၢ်ကီးဧါန့ၣ်လီၤ. ဒီးဟံးန့ၢ်ဝ့ၢ်အပှၤသူၣ်က့သးပှၢ် ပှၤပှၢ်လၢ်ကျါ အတၢ်စုတၢ်မဲတဖၣ် ဒီးသိၣ်ဃီၣ် စုကိသးအပှၤကညီလၢအီၤလီၤ. ဒီးမၤလီၤပှီၢ်ကွံာ်ပနံအ့လးအတၢၣ်ထီတဖျၢၣ်န့ၣ်, ဒီးမၤသံဝ့ၢ်အပှၤကညီတဖၣ်လီၤ. ဒီးစံးဘၣ်စီဆှံဘၣ်စီဆှံနၤ, ပှၤလၢသုမၤသံအီၤတၢ်ဘူၣ်န့ၣ် မ့ၢ်ပှၤဒ်လဲၣ်. ဒီးစံးဝဲဒၣ်, ဒ်နၤအသိးအဝဲသ့ၣ်န့ၣ် မ့ၢ်ဒ်န့ၣ်အသိး တဂၤလီၤဂာ်စီၤပၤအဖိစုာ်စုာ်လီၤ. ဒီးအဝဲသ့ၣ်န့ၣ် မ့ၢ်ဒီပုၢ်ဝဲၢ်ဒီးယမိၢ်အဖိခွါယွၤမူဝဲ, သုမ့ၢ်အုၣ်က့ၤခီၣ်က့ၤတ့ၢ်အီၤမူဒံးဒီး ယတမၤသံဘၣ်သုဘၣ်. ဒီးစံးဘၣ်အဖိဝဲၢ်ကိစီၤဃ့သ့ၣ်, ဂဲၤဆၢထၢၣ်ဒီးမၤသံအီၤတက့ၢ်. ဘၣ်ဆၣ်ဒီးဖိသၣ်ခွါတဂၤန့ၣ် တဘီၣ်ထီၣ်ဘၣ်အနၢ်ဘၣ်. အဂ့ၢ်ဒ်အံၤ, ပျံၤဝဲလီၤ. မ့ၢ်အဖိသၣ်ခွါဒံးလီၤ. အခီပညီပှၤန့ၣ် အဖိသၣ်ခွါထီၣ်သီသီဒီးတအဲၣ်ဒိးမၤသံဝဲဒၣ် စီၤပၤခံဂၤန့ၣ်, စီၤပၤခံဂၤန့ၣ် မ့ၢ်ပှၤလၢအမၤသံတံၢ်ဃာ်စီၤကံဒိၣ်ဒီပုၢ်ဝဲၢ်သ့ၣ်တဖၣ်န့ၣ်. အဃိသတးန့ၣ်န့ၣ်ဒီး စီၤစ့ဘါဒီးစီၤမုၢ်စံးဝဲဒၣ်, ဂဲၤဆၢထၢၣ်ကျီကွံာ်ပှၤတက့ၢ်. အဂ့ၢ်ဒ်အံၤ, ဒ်ပှၤကညီအသိးန့ၣ် အဂံၢ်အဘါအိၣ်ဒ်န့ၣ်အသိးလီၤ. ဒီးစီၤကံဒိၣ်ဂဲၤဆၢထၢၣ် ဒီးမၤသံစီၤစ့ဘါဒီးစီၤစၤလမူနၤ, ဒီးဟံးန့ၢ်လါအဂီၤတဖၣ်လၢအိၣ်လၢအကီၢ်လၤအုးအကိာ်လိၤတဖၣ်လီၤ. အခီပညီန့ၣ်န့ၣ် မၤနၢၤအတၢ် ဒီးဟံးန့ၢ်ကွံာ်က့ၤ မ့ၢ်တၢ်ပီးတၢ်လီခဲလၢာ်အံၤန့ၣ်လီၤ. ဒီးတၢ်မၤလိယဲၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ယဲၢ်မံၤတမံၤအံၤန့ၣ်န့ၣ် ရ့လးစံး ကံဒိၣ်ပၢပှၤ, ယွၤကပၢသု ယတမၤ. ရ့လးန့ၣ် အဝဲအံၣ်စရ့လး အဝဲသ့ၣ်ထံၣ်ဝဲဒၣ်လၢစီၤကံဒိၣ်ရၤန့ၣ် အိၣ်ဒီးအရူၢ်သဲးလၢကသ့ပၢတၢ် မၤတၢ်တီတီလိၤလိၤတပျံၤတၢ်အီၤ, အခီပညီ လုၢ်ဒုၣ်ဒါတုၤအမၤနၢၤတစု, အဃိသတးန့ၣ် ပှၤအံၣ်စရ့လးဖိဒီးစီၤကံဒိၣ် ပၢစၢ်ဝဲပှၤစ့ၢ်ကီး, ဒီးနဖိတဖၣ်န့ၣ် မ်အကပၢပှၤတက့ၢ်. ဒီးစီၤကံဒိၣ်တဲဒၣ် ကပၢသု, ယွၤကပၢသု, ယတမၤ, ကစၢ်ယွၤကပၢသုလီၤ. ယတမၤယဲဒၣ်ဘၣ်အံၤန့ၣ်လီၤ. အဝဲယဲန့ၣ်မ့ၢ်ဖဲအဆၢဖိ 22 ပတုၤလၢ 27, 27 န့ၣ်လီၤ. အဆၢဖိ 22, 27, 28, 28 န့ၣ်, 27, 27 လီၤ. ဒီးအံၣ်စရ့လးအပှၤကညီစံးဘၣ်စီၤကံဒိၣ်, ပၢပှၤနဲဒၣ်ဒီးနဖိခွါန့ၣ်တက့ၢ်. အဂ့ၢ်ဒ်အံၤ, နမၤပူၤမၤဖျဲးပှၤလၢမံဒံၣ်အဖိစုလီၤ. စီၤကံဒိၣ်စံးဝဲဒၣ်, ယတပၢဘၣ်သုဘၣ်, ဒီးယဖိခွါတပၢသုဘၣ်, ယွၤကပၢသုလီၤ. ဒီးစီၤကံဒိၣ်စံးဘၣ်အီၤ, ယကဃ့တၢ်တမံၤလၢသု, လၢသုကဟ့ၣ်ယၤလၢသုတၢ်ဂုာ်န့ၢ်အပသံးကိးဂၤဒဲးလီၤ. အဂ့ၢ်ဒ်အံၤ, ဟ့ၣ်ယၤလၢသုတၢ်, အဂ့ၢ်ဒ်အံၤ, အိၣ်ဝဲဒီးအပသံးထူလီၤ. ဒီးလီၤမ့ၢ်ပှၤလၢပှၤယံၡမၤအ့လးဖိအဂ့ၢ်လီၤ. ဒီးစံးဝဲဒၣ်, ပကဟ့ၣ်တီနံၤဒၣ်တၢ်လီၤ. ဒီးဒါလီၤယၤတဘ့ၣ်ဒီး ပှၤတ့ၢ်လီၤအတၢ်ဂုာ်န့ၢ်အပသံးလၢအစုပူၤကိးဂၤဒဲးလီၤ. ပသံးထူလၢအဃ့ဝဲန့ၣ် လီၤတယၢၢ်ထူၡက့လး 1700 လီၤ. အဝဲအံၤန့ၣ်န့ၣ် လၢ commentary အံၤန့ၣ် တဲဒၣ်လၢ 43 pounds အပီၣ်ဝဲဒၣ်, အခီပညီန့ၣ်န့ၣ် 1700 န့ၣ် 43 pound လီၤ. လၢန့ၣ်အမဲာ်ညါလၢတၢ်ဂီၤတဖၣ်, ဒီးနၢ်စဲၤနၢ်ဖီတဖၣ်, ဒီးတၢ်အကူအသိးလုၢ်တကုာ်လၢမံဒံၣ်အစီၤပၤ ကူဝဲသိးဝဲ, ဒီးလၢန့ၣ်အမဲာ်ညါအကီၢ်လၤအုးအသွဲတဖၣ်လၢအိၣ်လၢအကိာ်လိၤန့ၣ် အိၣ်ဝဲဒၣ်လီၤ. စီၤကံဒိၣ်တ့အ့ဖိးတဘ့ၣ်န့ၣ်, အဝဲန့ၣ်တူရံၣ်ဒီးအူမံၤ နဘၣ်တ့ၢ်နီၣ်ဖဲန့ၣ် နဘၣ်ဖး, အဝဲတ့အ့ဖိးတဘ့ၣ်, ဒီးပာ်ဝဲလၢအဝ့ၢ်ပူၤ လၢဂိၢ်ဖြၤအပူၤ, ဒီးအံၣ်စရ့လးခဲလၢာ် လဲၤမၤကမၣ်ဘၣ်ထွဲအခံဖဲန့ၣ်လီၤ. တၢ်န့ၣ်တမံၤကဲထီၣ်တၢ်အပျံၤသကိးလၢစီၤကံဒိၣ်ဒီးအပှၤဟံၣ်ဖိအဂီၢ်လီၤ. အဝဲန့ၣ်မ့ၢ်ဖဲအဆၢဖိ 27 န့ၣ်လီၤ. အဝဲအံၤန့ၣ်န့ၣ်ဒီး စီၤကံဒိၣ်အံၤန့ၣ် ပှၤအံၣ်စရ့လးဖိအဲၣ်ဒိးလၢစီၤကံဒိၣ်ပၢ, စီၤကံဒိၣ်တဲ ပတပၢဘၣ်, ယတပၢဘၣ်တဲ, ယဖိယဲတပၢဘၣ်, မ့မ့ၢ်ယွၤကပၢသုအံၤန့ၣ်လီၤ. အဃိသတး ပတၢ်အိၣ်မူပူၤ တၢ်လၢအရ့ဒိၣ်န့ၣ်အိၣ်ဒၣ်ကစၢ်ယွၤကပၢပှၤ, ဒီးကစၢ်ယွၤကပၢပှၤ ဒီးပကမၤတၢ်ဒ်ကစၢ်ယွၤအတၢ်ဘၣ်အသးအသိးန့ၣ်လီၤ. တၢ်မၤလိဃုမံၤတမံၤန့ၣ် ထံကီၢ်အိၣ်ဘှံးနံၣ် 40, ဖိခွါ 70 ကံဒိၣ်သံ, အခီပညီန့ၣ် စီၤကံဒိၣ်အိၣ်ဒီးအဖိခွါ 70, ဒီးလံာ်စီဆှံတတီၤပာ်ဖျါ အဝဲဒၣ်သံဝဲဒၣ်, ဒီးအဝဲဒၣ်ထံကီၢ်န့ၣ် အိၣ်ဘှံးဝဲဒၣ်အနံၣ် 40 န့ၣ်လီၤ. ဒီးမံဒံယၤ ဃၣ်ဝဲလၢပှၤအံၣ်စရ့လးဖိအမဲာ်ညါဒီး တမိၣ်ထီၣ်ဘၣ်အခိၣ်ဘၣ်. ထံဧိၤကီၢ်ဧိၤန့ၣ် အိၣ်ဘှံးအနံၣ် 40 လၢကံဒိၣ်အမုၢ်နံၤတဖၣ်အပူၤန့ၣ်လီၤ. စီၤယိၤဟၣ်ဖိခွါစီၤယရူၤဘၤလး, အဝဲန့ၣ်န့ၣ် စီၤယိၤဟၣ်ဖိခွါစီၤယရူၤဘလး အဝဲစီၤကံဒိၣ်လီၤ. က့ၤက့ၤဒီးအိၣ်ဝဲလၢအဟံၣ်ပူၤလီၤ. ဒီးစီၤကံဒိၣ်အိၣ်ဒီးအဖိခွါ 70 လၢအဟဲထီၣ်လၢအကံၣ်ဒုၣ်ပူၤလီၤ. အဂ့ၢ်ဒ်အံၤ, အိၣ်ဒီးအမါအါဂၤဒီးအသံၣ်အမါအိၣ်ဝဲလၢၡက့ၣ်, တဂၤဆံးစၢ်န့ၢ်အီၤလၢအဖိခွါဒီးယွၤဝဲ မံၤလၢစီၤအဘံၤမ့လ့ၣ်လီၤ. လၢအဆၢဒိၣ် 9 အညါပူၤန့ၣ် စီၤအဘံၤမ့လ့ၣ်န့ၣ် အဝဲကဲထီၣ်က့ၤတၢ်ကီတၢ်ခဲ လၢပှၤၡက့ၣ်ဖိသ့ၣ်တဖၣ်ဒီး ပှၤအံၣ်စရ့လးဖိသ့ၣ်တဖၣ် အဝဲမ့ၢ်ဝဲဒၣ်အသံၣ်အမါ concubine န့ၣ် အဝဲဒၣ် အမါအါဂၤဒီးအိၣ်ဒီးအသံၣ်အမါ, အဝဲပှၤကနၤအမုၣ်လီၤ. ဒီးစီၤယိၤဟၣ်ဖိခွါ စီၤကံဒိၣ်သံဝဲအခိၣ်ဝါဂ့ၤ, ဒီးပှၤခူၣ်လီၤကွံာ်အီၤလၢအပၢ်စီၤယိၤဟၣ်အသွၣ်ခိၣ်အပူၤလၢဂိၤဖြၣ်အပူၤ, လၢပှၤအဘံၤဂ့ၤစ့ၣ်ဖိအကျါလီၤ. အဝဲန့ၣ်န့ၣ်မ့ၢ်ဝဲဒၣ် စီၤကံဒိၣ် အဝဲပမ့ၢ်ဘၣ်တဲန့ၣ် finishing well လီၤ. အဝဲမၤတၢ်အဂ့ၤကတၢၢ်, အဂ့ၤကတၢၢ်အံၤန့ၣ်လီၤ. ဒီးတၢ်မၤလိနွံမံၤအံၤန့ၣ်န့ၣ် တနီၤယွၤမၤပူၤဖျဲးအီၤ ပိာ်ထွဲဘၤလးအခံလီၤ. တနီၤလၢစံယၤန့ၣ်န့ၣ် အဝဲန့ၣ်န့ၣ် အဝဲသ့ၣ်တဖၣ်န့ၣ် တသ့ၣ်နီၣ်လၢကစၢ်ယွၤအတၢ်မၤပူၤဖျဲးအီၤဒီး စီၤကံဒိၣ်သံဝံၤအလီၢ်ခံန့ၣ်ဒီး အဝဲသ့ၣ်တဖၣ်န့ၣ် တသ့ၣ်နီၣ်လၢကစၢ်ယွၤအတၢ်မၤပူၤဖျဲး ဃ့ၢ်ဃာ်ကဒါက့ၤအသး ဒီးမၤက့ၤဝဲဒၣ်ဘၤလးအခံန့ၣ်လီၤ. အဆၢဖိ 33, 35 လီၤ. ဒီးစီၤကံဒိၣ်သံဒီးတၢ်မၤအသး အံၣ်စရ့လးဖိ ဃၣ်ကဒီးအသးဒီးလဲၤကမၣ်ထွဲဘၤလးတဖၣ်အခံ, ဒီးပာ်ဘၤလး ဘၤရံၣ်အကစၢ်, အဝဲန့ၣ်န့ၣ် အဝဲအကစၢ်ယွၤလၢအအိၣ်ဒီးအခီပညီန့ၣ် အတၢ်အၢၣ်လီၤသ့ၣ်တဖၣ်, ဒီးပှၤအံၣ်စရ့လးဖိတသ့ၣ်နီၣ်ထီၣ်က့ၤဘၣ် ယွၤအကစၢ်လၢအမၤပူၤဖျဲးအဒုၣ်အဒါခဲလၢာ်အစုပူၤလၢအအိၣ်ဝးတရံးအီၤန့ၣ်ဘၣ်. ဒီးတမၤဘျုးမၤဖှိၣ်ဘၣ်စီၤယရူၤဘၤလး အဝဲစီၤကံဒိၣ်န့ၣ် အပှၤဟံၣ်ဖိ ဒ်ကယဲၢ်တၢ်လၢအဝဲဒၣ်မၤဂ့ၤပှၤအံၣ်စရ့လးဖိအသိးန့ၣ်ဘၣ်လီၤ. အခီပညီန့ၣ်န့ၣ် အဝဲဒၣ်ကျဲးစၢး ဟ့ၣ်လီၤအသး တၢ်ဘှံးအသး မၤဝဲနီၢ်ကီၢ် မၤနၢၤအဒုၣ်အဒါဘၣ်ဆၣ်က့ အံၣ်စရ့လးဖိန့ၣ် တသ့ၣ်နီၣ်က့ၤအဘျုးအဖှိၣ် အခီပညီန့ၣ်န့ၣ် တသ့ၣ်နီၣ်က့ၤအတၢ်မၤဂ့ၤ အတၢ်မၤပူၤဖျဲးဒီးအဝဲသ့ၣ်တဖၣ်န့ၣ် ဃၣ်ကဒါအသးဆူ ဘၤလးအခံန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူ ပဘၣ်ပလီၢ်ပသး, ပကသ့ၣ်နီၣ်ထီၣ်က့ၤကစၢ်ယွၤတဘိယူၢ်ဃီ လၢတၢ်မၤဘျုးသ့ၣ်တဖၣ်ဒီး ပကသန့ၤပသးလၢအီၤဒီး ပသုတဃၣ်ပသး ဆူတၢ်အၢတၢ်သီအံၤတဂ့ၤန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. မုၢ်ဆါတနံၤညါ တၢ်ဘှံးပသးလီၤ. ပဘၣ်လူလီၤ. ပတၢ်အိၣ်မူန့ၣ်ကၢ်ချံအသး, ဘၣ်ဆၣ်က့န့ၣ်ဒီးတထီၣ်တဲာ်ဒံးဘၣ်. ပတၢ်အိၣ်မူတဘှံးအသး, ဒီးဘၣ်ဆၣ်က့န့ၣ် တထီၣ်တဲာ်ဒံးဘၣ်. ပစံးဘျုးက့ၤနၤအသိးန့ၣ်ဒီး မုၢ်နံၤမုၢ်သီဆၢကတီၢ်ခဲကဒီးဆူညါ တၢ်မ့ၢ်ဘှံးပသးဘၣ်ဆၣ်က့အီၤန့ၣ်ဒီး ဒီးပှၤတၢ်မၤစၢၤမ့ၢ်တန့ၢ်ဘၣ်ဆၣ်က့န့ၣ်ဒီး ပမ့ၢ်ဘၣ်အိၣ်လၢ isolation process အညါပူၤဘၣ်ဆၣ်က့အီၤန့ၣ်ဒီး ဘၣ်အိၣ်ထဲတဂၤဧိၤ, ဒီးကစၢ်ယွၤကတိၤတၢ်ဒီးပှၤအသိးန့ၣ်ဒီး ပကပိာ်ထွဲ ပကမၤထွဲပှဲၤဒီး ပကဒိးန့ၢ်ဘၣ်တၢ်မၤနၢၤ လၢကစၢ်ယွၤဟ့ၣ်ပှၤကသ့ဒၣ်ဝဲန့ၣ် မၤစၢၤက့ၤပှၤ ဒီးခွံတြီၢ်သးညီလၢနၤ လၢနကဆိၣ်ဂ့ၤက့ၤ ပှၤကလုာ်ပှၤကညီ သုးမုၢ်သံၣ်ဘိ သုးခိၣ်သုးနၢ် သုးရ့ၣ်သုးဒ့သ့ၣ်တဖၣ် ခဲလၢာ်ခဲဆ့ ကစၢ်ကွၢ်လီၤဒီး တၢ်ပၢတၢ်ဆှၢ ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံသ့ၣ်တဖၣ် ကအိၣ်လူလီၤဂာ်လီၤအသး ဒီးပှၤကလုာ်ပှၤကညီ ဟဲက့ၤဆူကစၢ်ယွၤအအိၣ်ဒီး ကဒိးန့ၢ်ဘၣ်တၢ်မၤနၢၤအမ့ၢ်အတီလၢ ကစၢ်ယွၤအပူၤကသ့ဒၣ်ဝဲ မၤစၢၤက့ၤပှၤဒီးဆိၣ်ဂ့ၤက့ၤကလုာ်ကိးကလုာ်ဒဲး လၢအသးလီတၢ်ထူၣ်ဖျဲးသ့ၣ်တဖၣ် ကမၤန့ၢ်က့ၤတၢ်ထူၣ်ဖျဲးဒီးဘီမုၢ်တဘ့ၣ်ကအိၣ်ဂၢၢ်ဆိးကျၢၤ လၢတၢ်တီတၢ်လိၤအပူၤဒီး သုတကဒံကဒါလၢတၢ်ဂီၤတၢ်ဖီၣ်တၢ်စူၢ်တၢ်နာ်အကမူၤကမၣ်အပူၤတဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Waymaker, miracle worker, promise keeper, light in the darkness, my God, there